လၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်တံၤသကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်ဘၣ်ဃးလၢကီၢ်ကၠီၣ်တဲၣ် ဒီးထံကီၢ်တၢ်ဘျးစဲတစဲးဖိနီၤ ပကတဲမးလၢဘၣ်ဃးဒီးထံရူၢ်ကီၢ်သဲးက့ဒီး ကမ့ၢ် အခိၣ်တီန့ၣ် တၢ်ကစီၣ်တခါအံၤ ယကွၢ်လၢ မဟါယလူၤဃုကွၢ်တဘၣ်ဘၣ် တဂီၤညါ ပာ်လီၤဝဲဒၣ်လၢ TikTok အပူၤ, ဒီးယလဲၤဆဲးကွၢ်က့ၤလၢတၢ်ကစီၣ်သန့ဒီး အမ့ၢ်သပှၢ်တၢၢ်, သနာ်က့ ကကတိၤ report ညီ ဖဲသ့တၢ်ဘၣ်ကျဲ, အခိၣ်တီန့ၣ် တဲဝဲကီၢ်ကၠီၣ်တဲၣ်ထံၣ်န့ၢ်တံၤသကိးတံၢ်နီၢ်လံ, ကီၢ်ကၠီၣ်တဲၣ်ထံၣ်န့ၢ်တံၤသကိးတံၢ်နီၢ်လံ ဒီး ဘၣ်မတၤဒ်လဲၣ်လၢဘၣ်ကိးဝဲဒၣ်လၢ တံၤသကိးတံၢ်နီၢ်, တၢ်ဂ့ၢ်တခီန့ၣ် တၢ်ဘၣ်ဘျးဘၣ်စဲဝဲဒၣ်ဒီး Cambodia ကီၢ်ထံၣ်ဧါ ထံကီၢ်ကၢ်ဃၢၤန့ၣ် ဟဲဂီၤစုဂီၤခီၣ်တဘူၣ်နီတဂၤဘၣ်. ဒီး တမံၤလၢ်လၢ်န့ၣ် ဟူစ့န့ၣ် ထုးက့ၤအသုး ဘၣ်ဆၣ်သနာ်က့ အဝဲအိၣ်ဒီးတၢ်တီၢ်လၢကထုးထီၣ်ဝဲ ကမူၤထီၣ်ဝဲယိၤစူၣ် စံၣ်ညီၣ်ကွီၢ် ဘျီၣ်ဒိၣ်လၢဟီၣ်ခိၣ်ဒီဘ့ၣ်စံၣ်ညီၣ်ကွီၢ်န့ၣ်, ဒီးကီၢ်ကၠီၣ်တဲၣ်န့ၣ် အတံၤသကိးအိၣ်ပှဲၤကီၢ်လဲၣ်န့ၣ် အိၣ်တစှၤကီၢ်ဘၣ် ဒီပုၢ်ဝဲၢ်နီၤ, ပကတဲဖဲ ပသ့ၣ်ညါလၢဘူးဘူးတံၢ်တံၢ်ဒုးဒုးဒဲးဒဲးလိာ်သးန့ၣ် မ့ၢ်ဝဲဒၣ် တရူး, အဝဲဒၣ်န့ၣ် ပာ်ဝဲဒၣ်လၢ တံၤသကိးတံၢ်နီၢ်ယၤ လၢအပူၤကွံာ်နီၤ, ပူၤကွံာ်ဘၣ်တုၤခါအံၤလဲၣ်, တၢ်မၤသကိးတၢ် ဆါတၢ်ပှ့ၤမ့ၢ်ဂ့ၤ, တၢ်မၤသကိးမၤဟးဂီၤကွံာ် call center အတၢ်မ့ၢ်ဂ့ၤ, အတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲပာ်လၢတံၤသကိးတံၢ်နီၢ် ဒီး Japan ဖုခီၣ်နာ်က့မ့ၢ်, Malaysia မ့ၢ်, Indonesia မ့ၢ်, Sweden ဒီးမ့ၢ်, ပှၤတဖၣ်န့ၣ် ဖဲကီၢ်ကၠီၣ်တဲၣ်လီၤဘၣ်တၢ်ကီတၢ်ခဲဆၢကတီၢ်ဒီး ပှၤဆီၣ်သနံးပှၤဂုာ်န့ၢ်အထံအကီၢ် ပှၤတၢၣ်အီၤလၢ ဟီၣ်ခိၣ်ဒီဘ့ၣ် International Court of Justice အရူအတ့န့ၣ်, အဃိသတးန့ၣ် အဝဲလီၤဘၣ်တၢ်ကီတၢ်ခဲနာ်က့န့ၣ် ကီၢ်ကၠီၣ်တဲၣ်န့ၣ် အဝဲမ့ၢ်ဝဲဝံရၣ်ဘူရူထီဘိလီၤ. အဝဲကဲဝဲစးလဲးတဂၤလၢတူၢ်စူၤခီၣ်စူၤသး ဒီးတကတိၤဆၢပှၤဂၤဘၣ် မၤဝဲဒၣ်လၢတၢ်အဲၣ်ဒီးတၢ်သးကညီၤဖီခိၣ်, ဘၣ်ဆၣ်သနာ်က့ တုၤလၢ Cambodia တတူၢ်စူၤဘၣ် Cambodia ဂဲၤအီၤဂဲၤအီၤဘျီ အဝဲဆဲးဆှိၣ်ထီၣ်သးဒီး Cambodia န့ၣ် ထုးက့ၤဝဲသး ပကတဲ report မၤလၢဖုၣ်, ဒီးဖဲတၢ်ကီတၢ်ခဲတၢ်ဘျးစဲအိၣ်ထီၣ်ကဒါဝဲဒၣ်လၢ Cambodia ထုးထီၣ်ဝဲဒၣ်ကီၢ်ကၠီၣ်တဲၣ်ဆူ International Court of Justice ဘျီန့ၣ် ကီၢ်ကၠီၣ်တဲၣ်ဃီအခိၣ်နူာ်စူၤက့ၤ ဘၣ်ကတီၤဝဲဒၣ် အလံာ်အလဲသနာ်က့န့ၣ် အဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢ ပှၤကူၣ်ဘၣ်ကူၣ်သ့န့ၣ် ကီၢ်ကၠီၣ်တဲၣ်အပဒိၣ်ပပှၢ်ခိၣ်နၢ်ဟံးန့ၢ်ဝဲ ဒီးတတူၢ်လိာ်လၢဝဲဒၣ်ဟီၣ်ခိၣ်ဒီဘ့ၣ်အတၢ်စံၣ်ညီၣ်ဆၢတဲာ်ဘၣ်. ဘၣ်ဆၣ်သနာ်က့ Cambodia ဂဲၤပျုၢ်ဂဲၤဆှးဒံးလီၢ်လီၢ်န့ၣ်လီၤ. ဒီးလဲၤဃုဝဲဒၣ်အတံၤအသကိးတုၤလၢ France လၢကမၤစၢၤအီၤလၢကတၢၢ်ဝဲဒၣ်ကီၢ်ကၠီၣ်တဲၣ် ဒီးဖဲန့ၣ်အခါန့ၣ် လံာ်ကြီကြးန့ၣ် တယၢ်ထီၣ်ဝဲအဒံးဆ့ဒီး ဒီသဒၢဝဲဒၣ်ယိၤန့ၣ်လီၤ. ဒီသဒၢဝဲကီၢ်ကၠီၣ်တဲၣ် ဟဲထီၣ်ဒီး ပကတဲမး ကဟုကယာ်ဝဲဒၣ်ကီၢ်ကၠီၣ်တဲၣ် မတၤတဂၤလီၤ. လံာ်ကြီကြး မ့ၢ်ဝဲဒၣ်အမဲရကၤန့ၣ်လီၤ. ဒီးမ့ၢ်ဝဲ Donald Trump အတၢ်ဟဲထီၣ်ကတိၤဝဲဒၣ်လီၤတံၢ်လီၤဆဲး ကၠီၣ်တဲၣ်ကိးဝဲ แถลงการณ์ လၢဘျီၣ်ဝါ ဘျီၣ်ဒိၣ်ဝါန့ၣ်လီၤ. ပာ်ဖျါထီၣ်ဝဲ အတၢ်ဆၢတဲာ်လီၤသး တဲာ်တဲာ်ဖျုဖျုန့ၣ်လီၤ. ဒီးတၢ်လၢ Trump ဟဲပာ်ဖျါထီၣ်ဝဲတခါအံၤန့ၣ် တဲဝဲဒၣ်ဒ်အံၤနီၤ, sanction ဝဲဒၣ် คว่ำบาตรဝဲဒၣ် International Court of Justice စးလိၣ်န့ၣ်နီၤ, คว่ำบาตรဝဲ တထံၣ်ဃီဃီန့ၣ် တစူၢ်တနာ်ခီဖျိ တဘၣ်ဃးဘၣ် ယတမၤတၢ်မုၢ်ကျိၤဝဲၤကွာ်ဒီးနၤနီတမံၤလၢၤဘၣ်, ဒီးယတတူၢ်လိာ် ယတနာ်န့ၢ်နၤလၢၤဘၣ်. ခီဖျိလၢ နဒိကနၣ်ဝဲ Cambodia တခီပၤ နမၤနးမၤကျံၤဝဲကီၢ်ကၠီၣ်တဲၣ်လၢအပူၤကွံာ် ခါခါအံၤန့ၣ် Trump စံးဝဲဒၣ်လၢ တၢ်လၢ International Court of Justice န့ၣ် အိၣ်ဝဲဒၣ်လၢ ဟုစ့ Cambodia ခီၣ်ညါသးဖီလာ်လီၤ တဲဝဲဒၣ်. တၢ်မ့ၢ်မူၤစ့ၣ်အဝဲလဲၤစ့ၣ် မူၤထွဲလဲၤထွဲ, ဒီးအတၢ်စံၣ်ညီၣ်န့ၣ် တမ့ၢ်ထဲ Cambodia ဒီးယိၤအကီၢ်ဘၣ် Trump စံးဝဲဒၣ် ထံကီၢ်တဘျုးဘ့ၣ်လၢအဝဲစံၣ်ညီၣ်တဲဝဲနတၢ်ကမၣ် အဝဲနတၢ်ကမၣ် တဲဝဲမ့ၢ်တနၢၤဘၣ်န့ၣ် ဆှၢထီၣ်ဝဲလၢ UN မၢ UN ကၠိၤတံၢ်ကဒီးတထံၣ်လီၤ. အဝဲ Trump စံးဝဲဒၣ်လၢမ့ၢ် အဝဲဒၣ်တၢ်ကရၢကရိတခါလၢအသူၣ်တထီၣ်သးတလဲၤဘၣ်, တကဲဘျုးကဲဖှိၣ်ဘၣ်အမဲာ်ညါ ဆီၣ်တံၢ်မၤနၢၤ, ဒီးအန့ၢ်ဝဲတၢ်စိတၢ်ကမီၤဖဲလဲၣ်. တၢ်စိတၢ်ကမီၤတအိၣ်နီတမံၤဘၣ်, တၢ်အုၣ်ကီၤအီၤလီၤတံၢ်လီၤဆဲးတအိၣ်ဘၣ်. မ့ၢ်တၢ်သူၣ်ထီၣ်ဝဲကရၢကရိတခါ အကီၢ်အမဲရကၤထုးက့ၤအသးလံ ဒီးခါအံၤန့ၣ် sanction ကဒါဒီးဝဲဒၣ် ဒီးအိၣ်ဃူဝဲဒၣ်ကီၢ်ကၠီၣ်တဲၣ်အပဒိၣ် ဒီးတကးဒံးဘၣ် Trump န့ၣ် သုးလီၤကဒါန့ၢ်က့ၤဝဲဒၣ်တၢ်ခိၣ် Joe အတၢ်ခိတၢ်သွဲတုၤသိးလီၢ်လီၢ် အခီၣ်ထံးန့ၣ်ထီၣ်ဝဲဒၣ် နထံၣ်ဧါ ဖဲအထီၣ်ကဲန့ၣ် ထီၣ်ဝဲဒၣ် ဘၣ်ဆၣ်သနာ်က့တဘျီညါအံၤ ဖျါမးဒ်သိးလၢ အမဲရကၤန့ၣ် ကဟုကယာ်ဝဲယိၤ ဒီးအဲၣ်ဒိးမၤသကိးတၢ်ဒီးယိၤ ဘၣ်မနုၤလဲၣ် ထံၣ်ဝဲယိၤကီၢ်န့ၣ် မ့ၢ်ထံကီၢ်တဘ့ၣ်လၢ အလီၤအဲၣ်လီၤကွံ အပဒိၣ်ပပှၢ်သ့ၣ်တဖၣ် တၢ်စံးတၢ်ကတိၤန့ၣ် တၢ်ပာ်ဒိၣ်ပာ်ထီၣ်ထီသးတအိၣ်ဘၣ် လဲၤဝဲဒၣ်ဂၢၢ်ဂၢၢ် ဒီးအိၣ်ထဲလၢပှၤလဲၤတမဲာ်အီၤ ပှၤမၤနးမၤကျံၤအီၤ ပှၤဂုာ်ဆူၣ်ဂုာ်စိးန့ၢ်အတၢ်န့ၣ်လီၤ. Trump န့ၣ်ထံၣ်ဝဲဒၣ်ဒ်န့ၣ် အဃိသတးန့ၣ် Trump န့ၣ် စိာ်လီၤက့ၤန့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်ခိတၢ်သွဲလၢကမၤတၢ်ဆါတၢ်ပှ့ၤဒီးန့ၣ် ဒ်အလီၢ်လီၢ်အသိးလီၤ တထီၣ်လၢၤဘၣ်. လၢထီၣ်ဝဲအပူၤကွံာ်န့ၣ် ဖၠူးကွံာ်ဝဲဒီးလီၤကဒါက့ၤဝဲ ဒီးတကးဒံးဘၣ် လံာ်ကြီကြး ယီၤယါထီၣ်အဒံးဆ့ဒီးကဟုကယာ်ဝဲဒၣ် ကီၢ်ကၠီၣ်တဲၣ်န့ၣ်လီၤ. လၢကျဲဘျုးကပၤ ဘၣ်မနုၤလဲၣ် ထံၣ်ဝဲဒၣ် ကီၢ်ကၠီၣ်တဲၣ်ဘၣ်တၢ်ဆီၣ်တံၢ်မၤနၢၤလၢ Cambodia န့ၣ် ကၠီၣ်တဲၣ်ကိးဝဲမၤစၢ် ကွၢ်ဝဲဒၣ်တမုာ်ဘၣ်, တဘၣ်ဘၣ်, ဒီး International Court of Justice ခီန့ၣ် တအိၣ်ဃူယိၤနီတကဲး, တမံၤလၢ်လၢ်အိၣ်ဃူဝဲ Cambodia ထီဘိတဘိယူၢ်ဃီအဃိသတးန့ၣ် အဝဲဒၣ် စးထီၣ်ဖဲလၢယိၤ ကတိၤလီၤတၢ်လၢ တတူၢ်လိာ်ဝဲဒၣ် စးလိာ်အတၢ်ဆၢတဲာ်နီတထံၣ်ဘၣ်န့ၣ်လီၤ. တဘျီဃီန့ၣ် ဒီးအမဲရကၤန့ၣ် ဟူးထီၣ်က့လီၤ, ထံၣ်ဝဲဒၣ်လၢ ယတံၤသကိးအိၣ်လီၤ, လဲၤသးဒ်န့ၣ် ဒီးဒီပုၢ်ဝဲၢ်ကညီဖိသ့ၣ်တကးဒံးဘၣ်နီၤ ထံကီၢ်ကၢ်ဃၢၤန့ၣ် ထံၣ်ဃုာ်ဝဲနၤဧၢ Trump မၤတၢ်အံၤန့ၣ် တဘျုးဘ့ၣ်ညါသးဒ့ဒီ ဝ့ၢ်မ့ၢ်ပကပီၢ်အမဲရကၤခံက့ၤတၢ်အံၤ ပကထုးထီၣ်က့ၤပသးလၢ International Court of Justice က့လီၤ. တၢ်အံၤဒုးပ့ၢ်ဘၣ်, မ့ၢ်ထုးထီၣ်က့ၤအသးမ့ၢ်ဝံၤ ဒီး Europe ကပိာ်ထွဲထီၣ်အခံ, Europe ပိာ်ထွဲထီၣ်အခံမ့ၢ်ဝံၤန့ၣ် တၢ်ဆၢတဲာ်ကအိၣ်ဝဲဒၣ်လၢ တၢ်ဖၠူးကွံာ်ဝဲဒၣ် International Court of Justice ဘၣ်မတၤဒ်လဲၣ်, กลไก ကၠီၣ်တဲၣ်သူတၢ်ကတိၤ กลไก အစဲးဖီကဟၣ်အတၢ်ဘျးစဲန့ၣ် လၢထံကီၢ်လၢအဖီၣ်လီၤစုန့ၣ် အတၢ်အိၣ်ဘၣ်စၢၤလံ အတၢ်စံၣ်ညီၣ်ဆၢတဲာ်လၢစပွဲဖီခိၣ်န့ၣ် အိၣ်ဘၣ်စၢၤလံ. မ့မ့ၢ်လၢ International Court of Justice အတၢ်ပာ်ဒိၣ်ပာ်ထီၣ်ထီသးတခါအံၤန့ၣ် အဘၣ်ထံးဘၣ်ဒိဝဲထံကီၢ်လၢအဂံၢ်စၢ်ဘါစၢ်သ့ၣ်တဖၣ်, ထံကီၢ်လၢအတလဲၣ်တဘူဘၣ် အတၢ်လံၣ်မၢ်တအိၣ်ဘၣ်သ့ၣ်တဖၣ် ပှၤတလဲၣ်တဘူဘၣ်တဒူၣ်န့ၣ် အဝဲတချုးဝဲဒၣ်ပှၤလၢအလဲၣ်အဘူခံဘၣ်န့ၣ်လီၤ. အဃိန့ၣ် ကီၢ်အမဲရကၤထံၣ်ဝဲ Trump န့ၣ် ထံၣ်ဝဲဒၣ်လၢယိၤကီၢ်န့ၣ် ဘၣ်တၢ်ဆီၣ်တံၢ်မၤနၢၤအါတလၢလံန့ၣ်လီၤ. ပှၤလၢကဟဲဃူထီၣ်အီၤဒီးမၤစၢၤအီၤ ကဟုကယာ်အီၤတအိၣ်ဘၣ် ယၤဒၣ်ဝဲ အဝဲဂဲၤဆၢထၢၣ် တပျၢ်နါဃီဒီး ပကွၢ်က့ၤဝဲကီၢ်ကၠီၣ်တဲၣ်န့ၣ် ယိၤအထံဖိကီၢ်ဖိန့ၣ် ထံၣ်လီၤတၢ်ကစီၣ်တခါအံၤဒီး စံးဘျုးဝဲဒၣ် Donald Trump ကီၢ်အမဲရကၤ ဖးဒိၣ်ညါန့ၣ်လီၤ. လၢကဟုကယာ်က့ၤဝဲ မ့ၢ်တထံၣ်ညါအံၤ လီၤတံၢ် Cambodia ဝံဝါထီၣ်အနၢ်ကုတဘူၣ်လၢၤဘၣ်. သနာ်က့န့ၣ် ယိၤန့ၣ် အဝဲမၤဒံးဝဲဒၣ်တၢ် sanction တခါ လၢအဝဲဖၠးဝံၤမ့ၣ်အူ ဖၠးဝံၤ internet အါထီၣ်ရုရုလီၤခါအံၤန့ၣ် ဒီး ပှၤအဝဲတၢ်အီၣ်လံာ်လၢ online န့ၣ် လီၤစှၤဝဲဒၣ်လၢ Cambodia ကီၢ်ဆၢ လီၤမၢ်ကွံာ်လၢ မၠဲဝတံၤ မၠဲဝတံၤ ဒီးက့ၤအိၣ်ကဒါလၢ Cambodia ဃီ ခိၣ်ကျၢၢ်ကဒီးလၢန့ၣ်ဃီ. အဃိသတးန့ၣ် ယိၤသနာ်က့ အဝဲဒၣ်လၢတၢ်ဆီၣ်သနံးဝဲ Cambodia တခါအံၤန့ၣ် တစိာ်က့ၤအလီၢ်ခံဘၣ်. ဘၣ်မနုၤလဲၣ် တၢ်လီၢ်တၢ်ကျဲလၢယိၤကဘၣ်ဂုာ်န့ၢ်က့ၤန့ၣ် အိၣ်တဘျုးတီၤဒံး တမ့ၢ်ထဲလၢ ဆီၣ်ဘိးတတီၤဘၣ်, တမ့ၢ်ထဲလၢအူဘိတတီၤဘၣ်, လၢစူရံဒီးအိၣ်က့ၤ ကီၢ်ရ့ၣ်တဘျုးဘ့ၣ်ညါညါလၢ Cambodia ဒိးသါဝဲလၢအတၢ်ဒီးတၢ်စံၣ်ညီၣ်ဆၢတဲာ်တအိၣ်ဘၣ်. မ့မ့ၢ်လၢဟီၣ်ခိၣ်ဂီၤတခီန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်အတၢ်န့ၣ်လီၤ. ပကတဲမးဒ်န့ၣ် ဒီး ခဲအံၤန့ၣ် တၢ်ပဲာ်ထံနီၤဖးတစဲးနီၤ, အဝဲတၢ်ပာ်ဖျါထီၣ်ဝဲဒၣ်တၢ်သူၣ်အိၣ်သးအိၣ်ကီၢ်ကၠီၣ်တဲၣ်န့ၣ် နီၢ်ကီၢ်န့ၣ် တရူးကဘၣ်ဆၢထၢၣ်ဆိ ခီဖျိလၢတရူးဆီၣ်ထွဲဝဲဒၣ် Cambodia လၢကျိချံမျိာ်သၣ်ဒီး drone သ့ၣ်တဖၣ် အဝဲမၤတၢ်ဆါတၢ်ပှ့ၤဒီး Cambodia ဆါန့ၢ် Cambodia အဃိသတးန့ၣ် အမဲရကၤကွၢ်ဝဲဒၣ်ဒုးပှၤတ okay ဘၣ်နၤ, အဃိသတးန့ၣ် ဃူထီၣ်လၢယိၤမးသးယၤန့ၣ် ဒီးအဝဲဃူထီၣ်ယိၤ ဒီးအမဲရကၤန့ၣ် တမ့ၢ်လၢဃူထီၣ်ယိၤခဲခါအံၤဘၣ်, ကဟုကယာ်ယိၤခဲခါအံၤဘၣ်, လၢခံလၢညါလံ လၢတၢ်ဒုးဘၣ်သကိးတၢ် တၢ်ထီၣ်တၢ်မၤလိတၢ်စုကဝဲၤသ့ၣ်တဖၣ် အါမံၤအါမံၤန့ၣ် ကီၢ်အမဲရကၤ မၤတၢ်မုာ်တၢ်ခုၣ်ဒီပုၢ်ဒီဝဲၢ် ယိၤန့ၣ် ဘၣ်ကိးလၢကၠီဒိၣ် တုၤလၢကၠီဒိၣ်ဟူးထီၣ်ဘျီဒုး ကတထူၣ်ဝဲဒီး အဝဲန့ၣ်မ့ၢ်ကၠီဒိၣ်လၢဟီၣ်ခိၣ်ဒီဘ့ၣ်ညါလီၤ. မၤဝဲသ့ခဲလၢာ်လီၤ. ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ထံးဝဲဒီးထံကီၢ်ကါဃၢၤလၢဟီၣ်ခိၣ်ဒီဘ့ၣ်တလံၣ်ပီၤ. အဃိသတးန့ၣ် ဘၣ်မတၤဒ်လဲၣ်, အဘၣ်အိၣ်ဒီးတၢ်ခွဲးတၢ်ယာ်ဒီးတၢ်စိတၢ်ကမီၤထ့န့ၣ် တၢ်အမဲရကၤန့ၣ် နၢၤတၢ်ဒုးဟီၣ်ခိၣ်တၢ်ဒုးခံဘျီတဘျီ, မ့ၢ်ပှၤလၢအနၢၤတၢ်ဒုးတဲာ်တဲာ်ဖျုးဖျုး, ခံန့ၣ် အမဲရကၤအစ့န့ၣ် အ dollar န့ၣ် ဘၣ်တၢ်သူဝဲလၢဟီၣ်ခိၣ်ဒီဘ့ၣ်ညါ. အဃိသတးန့ၣ် အဝဲအိၣ်ဝဲသ့ဒီးတၢ်စိတၢ်ကမီၤလၢထံကီၢ်ကါဃၢၤအဖီခိၣ်. တၢ်တဘျီညါအံၤ ဖျါမးဒ်သိး Donald Trump နီၤ လီၣ်ဖျါထီၣ်အတၢ်သူၣ်အိၣ်သးအိၣ် လၢလၢပှဲၤပှဲၤလၢကီၢ်ကၠီၣ်တဲၣ်အဖီခိၣ်န့ၣ်လီၤ. ဒီးတကးဒံးဘၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ် ဖျါထီၣ်ဝဲ ဒီးပှၤလၢကဟဲတမဲာ် ကဟဲဆီၣ်တံၢ်မၤနၢၤကီၢ်ကၠီၣ်တဲၣ်န့ၣ် အဝဲကဘၣ်ဆိကမိၣ်ဝဲဖးဒိၣ်ညါတၢ်တခါန့ၣ် မၤဝဲကြီတဘူၣ်လၢၤဘၣ်. ဒီးဆူအမဲာ်ညါန့ၣ် ပတယာ်ပျးကွၢ်န့ၣ် F ကဘီယူၤဒုးတၢ် ကဘီယူၤချ့လၢအဒုးတၢ် F-35 လၢအပူၤကွံာ်တဆါန့ၣ်ယိၤဘၣ်န့ၣ် ဘၣ်တဘၣ် ကထုးထီၣ်ကွံာ်ဝဲ lock တခါန့ၣ်နီၤ ကပျိး lock ဝဲဒၣ်ဒီး ကဆါန့ၢ်က့ၤကီၢ်ကၠီၣ်တဲၣ်သ့နီၤ. ဘၣ်မတၤဒ်လဲၣ် ကီၢ်ကၠီၣ်တဲၣ်န့ၣ် အဲၣ်ဒိးဝဲဒၣ်လၢ F-35 လီၤ. F-35 လီၤ. နာ်က့ဖဲအဆၢကတီၢ်ဖဲန့ၣ် အမဲရကၤတဆါန့ၢ်အီၤဘၣ်အဃိသတးန့ၣ် အဝဲဘၣ်လဲၤပှ့ၤဝဲဒၣ်လၢ Sweden တၢ်. ယဆိကမိၣ်တၢ်မၤတၢ်မုၢ်ကျိၤဝဲၤကွာ် တၢ်မၤသကိးတၢ် တၢ်ဒုးဒုးဒဲဒဲဒီးတၢ်ကဟုကယာ်မ့ၢ်အိၣ်ဒ်အံၤန့ၣ် ကီၢ်ကၠီၣ်တဲၣ် ဘၣ်ကတီၤဃာ်စ့ထၢၣ်ခံလၢကပှ့ၤဝဲဒၣ် F-35 လၢအမဲရကၤအအိၣ်လံန့ၣ်လီၤ. တၢ်ကစီၣ်ဒုးတဲဝဲဒၣ်ပှဲၤအံၤလီၤ. ဒီးယပဲာ်ထံနီၤဖးအါထီၣ် ကးကီၢ်ထံး အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယကညီဖိသ့ၣ် ဃူဃူဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.